တၢ်တဲဝဲဒၣ်တဘျီ လၢမ့ၢ်ခိၣ်သိၣ်လးပှၤအကျါ, ဟံၣ်ဖိဃီဖိတဒူၣ်အိၣ်သူၣ်လီၤအသး လၢကစၢၢ်ခံကလိလိၤပျီမုၢ်လါဟ့, ဒီးဟံၣ်ဖိဃီဖိတဒူၣ်အံၤ မုာ်ဒိၣ်မးန့ၣ်လီၤ. ဒီးဘၣ်တနံၤန့ၣ်န့ၣ် ပၢ်တဂၤန့ၣ်န့ၣ် အဝဲကလဲၤတၢ်ဖံးတၢ်မၤ ကတံာ်တာ်ဝဲဒၣ်လၢအနွံ ဒီးကိးဃီၤဝဲအဖိအမါသ့ၣ်တဖၣ်, ဒီးဟံၣ်ဖိဃီဖိတဒူၣ်အံၤန့ၣ် အိၣ်ဝဲဒၣ်ဒီးအဖိခွါနွံဂၤ ဒီးအဖိမုၣ်ဖိတဂၤန့ၣ်လီၤ. ပၢ်တဂၤကိးဃီၤအဖိအလံၤသ့ၣ်တဖၣ်ဒီး တဲဝဲဒၣ်ယကလဲၤတၢ်လီၤ. မ်သုကအိၣ်တ့ၢ်ဘၣ်မုာ်မုာ်ခုၣ်ခုၣ်န့ၣ်တက့ၢ်. ဒီးမါတဂၤစ့ၢ်ကီး ဆၢဂ့ၤဆၢဝါဘၣ်ဝဲဒၣ် ပၢ်တဂၤအံၤလၢ ကလဲၤဘၣ်တၢ်မုာ်မုာ်ဒီး ကဟဲက့ၤဘၣ်တၢ်မုာ်မုာ်န့ၣ်လီၤ. ဒီးအဝဲဟံးစုကွၢ်မဲာ်က့ၤဝဲဒၣ် အဖိခွါအဖိမုၣ်သ့ၣ်တဖၣ်ဒီး အဝဲစးထီၣ်ဟးလၢဟံၣ်ပူၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် မါ ဒီးဖိခွါဒီး ဖိမုၣ်တဂၤန့ၣ်န့ၣ် အိၣ်တ့ၢ်လၢဟံၣ်ဒီး ဘၣ်တနံၤမိၢ်တဂၤန့ၣ် ခွဲးလီၤတၢ်ဒီးဖိတဖၣ်န့ၣ် အီၣ်ကိၣ်အီၣ်နီ ဒီးတ့ၢ်လီၤကွံာ်ဝဲဒၣ်အကိၣ်အနီသ့ၣ်တဖၣ်လၢအမိၢ်ခွဲးတၢ်အခါ, ဒီးဖဲန့ၣ်န့ၣ် ဖိမုၣ်တဂၤန့ၣ်န့ၣ် တိစၢၤမၤစၢၤမိၢ်ကစီဒီန့ၣ်လီၤ. ဒီးဖဲန့ၣ်န့ၣ်န့ၣ် ထံၣ်ဘၣ်ဝဲဒၣ်လၢအကၠီသ့ၣ်တဖၣ်န့ၣ် မၤအသး တဘၣ်ကျိၤဘၣ်ကျဲအဃိသတးန့ၣ် တဲဝဲဒၣ်ကၠီသ့ၣ်တဖၣ် မိၢ်ကွၢ်ထွဲပှၤန့ၣ်လီၤဘှံးလံ. သုမ့ၢ်မၤစ့ၢ်ကီးအံၤန့ၣ်န့ၣ် မိၢ်ကလီၤဘှံးဒိၣ်ထီၣ်န့ၣ်လီၤ. ဒီးအမိၢ်တဲအီၤဖိခွါသ့ၣ်တဖၣ်, မၤစ့ၢ်ကီးန့ၣ်တဂ့ၤ, မိၢ်လီၤဘှံးလီၤတီၤလံ. အဖိခွါသ့ၣ်တဖၣ်န့ၣ်တဲဆၢဝဲဒၣ်အမိၢ်, တဘၣ်သးနီတမံၤဘၣ်, တၢ်မၤစ့ၢ်ကီးအံၤ မ့ၢ်ဒၣ်မိၢ်အတၢ်မၤ, ပှၤပိာ်မုၣ်အတၢ်မၤလီၤ. မၤဒၣ်ဝဲ, ဒီးကွံာ်လီၤဆဲးအဲၣ်ဝဲဒၣ်အမိၢ် လၢတၢ်အီၣ်သ့ၣ်တဖၣ် လၢအီၣ်ဝဲဒၣ်ဒီး လူလီၤရၤလီၤဝဲဒၣ်လၢ သ့ၣ်ဘၣ်ခိၣ်ဒီး နံၤကဝဲၤပျီကဒီန့ၣ်လီၤ. မိၢ်တဂၤသးဘၣ်ဒိဒီး ဟီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ဖိမုၣ်ဖိတဂၤ မၤမုာ်က့ၤမိၢ်အသးန့ၣ်လီၤ. ဒီးမိၢ်တဂၤန့ၣ်ဆိကမိၣ်ထီၣ်ဝဲဒၣ်, ယကဲမိၢ်တဂၤလၢအတကျၢၤဘၣ်, မ့ၢ်အတကျီၤဘၣ်, ယဖိတကနၣ်ယကလုၢ်ဘၣ်. နာ်က့တၢ်ဆိၣ်ဂ့ၤဘၣ်ယၤလၢ ယဖိမုၣ်တဂၤန့ၣ် ကနၣ်ဒံးယကလုၢ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ဘၣ်တနံၤန့ၣ်န့ၣ် မိၢ်တဂၤန့ၣ် အိၣ်တဆူၣ်အါဘၣ်ဒီး ကိးဃီၤဝဲဒၣ်အဖိခွါနွံဂၤ, ဒီးအဖိခွါနွံဂၤဟဲက့ၤလၢအအိၣ်န့ၣ်လီၤ. ဒီးမိၢ်တဂၤန့ၣ် တဲဝဲဖိခွါသ့ၣ်, တနံၤညါအံၤမိၢ်အိၣ်တဆူၣ်ဘၣ် လၢနပၢ်ဘုၣ်ဃာ်တ့ၢ်န့ၢ်ပှၤကျီၢ်ပနၢ် ဒီးဘဲတလဲးသ့ၣ်တဖၣ်န့ၣ် လဲၤဘုၣ်လီၤကွၢ်န့ၢ်ယၤအဆၣ်တနံၤညါန့ၣ်တက့ၢ်. ဒီးအဖိခွါသ့ၣ်တဖၣ်န့ၣ် ဒ်သိးတၢ်ကၢတၢ်ကျိၤအသးမၤဝဲတမုာ်ဘၣ်. နာ်က့တတဲဆၢမိၢ်ဘၣ်ဒီး အဝဲသ့ၣ်စံၣ်လီၤ လဲၤလီၤဝဲဒၣ်လၢဟံၣ်ကိၣ်ဒ့န့ၣ်လီၤ. ဒီးဖဲန့ၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ပိာ်ခွါနွံဂၤန့ၣ် တဲသကိးလီၤအသး, မိၢ်မၢပမၤတၢ်မၤဝဲအံၤ ယံာ်ယံာ်ပမၤမုာ်ဝဲလဲၣ်. အဃိသတးန့ၣ်န့ၣ် ဒ်သိးပသုတမၤဘၣ်အီၤထီဘိ, ဒီးပသုတအဲၣ်ဒိးမၤထီဘိဘၣ်န့ၣ် ပဘၣ်မၤဒ်လဲၣ်. ဒီးဒီပုၢ်ဝဲၢ်ကျါတဂၤတဲဝဲဒၣ်, ယသ့ၣ်ညါလံ, သုမ့ၢ်တအဲၣ်ဒိးမၤန့ၣ် ယကမၤပျးသု, ယကတဲပျးသုတၢ်. ဒီးဖဲန့ၣ်န့ၣ်န့ၣ် အကၠီသ့ၣ်တဖၣ်န့ၣ်သံကွၢ်, နသ့ၣ်ညါဒ်လဲၣ်, နတဲပျးဝဲနတၢ်ဟ့ၣ်ကူၣ် နတၢ်ဆိကမိၣ်လၢအဘၣ်န့ၣ်တက့ၢ်. အဝဲတဲဒၣ်, ပကမၤစ့ၢ်ကီးအံၤ ပကလဲၤဘုၣ်လီၤန့ၢ်အဆၣ်ကိးဂၤဒဲး, ဒီးပကဖၢနုာ်ဒီးကသံၣ်ဘုၣ်, ဝံၤလီၤဘျီန့ၣ် အီၣ်ဘၣ်ဝဲဒၣ်ကသံၣ်ဝဲဒၣ်န့ၣ်လီၤ. ဒီးဒီပုၢ်ဝဲၢ်ကျါနံၤထီၣ်ဝဲဒၣ်တကိးသ့ၣ်ဒီးတဲဒၣ်, ပှၢ်နဲနၤနဖျဲး, နဲနၤအံၤန့ၣ်န့ၣ် နခိၣ်နူာ်ဂ့ၤလၢဒီပုၢ်ဝဲၢ်ကျါလီၤ. ဒီးဖဲန့ၣ်ဒီပုၢ်ဝဲၢ်တဂီၤန့ၣ် မၤထီၣ်ဝဲကျီၢ်ဆၣ်ပနၢ်ဆၣ် ဘဲတလဲးဆၣ်ဒီး ဖၢနုာ်လီၤဝဲကသံၣ်ဘုၣ်ဒီး အကျီၢ်ပနၢ်သ့ၣ်တဖၣ်, ဒီးဘဲတလဲးသ့ၣ်တဖၣ်အီၣ်ဘၣ်ဝဲဒၣ်ဒီး လီၤဃံၤသံဝဲဒၣ်တဒုတဒုန့ၣ်လီၤ. ဖိမုၣ်ဖိတဂၤ ထံၣ်ဝဲဒၣ်လၢကျီၢ်ပနၢ် ဘဲတလဲးသ့ၣ်တဖၣ်သံအဃိသတးန့ၣ် အဝဲက့ၤစံးကိးဝဲဒၣ်အမိၢ်, ဒီးတဲဝဲမိၢ်မိၢ် နလဲၤကွၢ်ဝဲဒၣ်နကျီၢ်ပနၢ်သ့ၣ်တဖၣ်, ဒီးနဘ့းတလဲၣ်သ့ၣ်တဖၣ်န့ၣ် လီၤဃံၤသံလံ. မိၢ်တဂၤလၢ သူၣ်တနီၤသးတနီၤဒီး ဟဲစံၣ်ကွၢ်ဝဲဒၣ်အကျီၢ်ပနၢ် ဘ့းတလဲၣ်သ့ၣ်တဖၣ် လီၤဃံၤသံဝဲဒၣ်တဒုတဒုန့ၣ်လီၤ. ဒီးဖဲန့ၣ်န့ၣ် မိၢ်တဂၤန့ၣ်န့ၣ် ဟီၣ်ဝဲဒၣ်, ဒီးဖိခွါသ့ၣ်တဖၣ်န့ၣ် နံၤဘၣ်အီၤ, ဒီးဖိမုၣ်တဂၤဒီးဖီၣ်ဝံၤတ့ၢ်ဃာ်ဝဲဒၣ်မိၢ်, ဒီးမိၢ်ဟီၣ်အါအါတဂ့ၤနီၤ, ကကဲထီၣ်နသးတၢ်ဆါကက, ဒီးအဝဲအမိၢ်တဲအီၤ ဖိခွါသ့ၣ်တဖၣ်သုမၤဒ်လဲၣ်, ယမၢသုဒိးကျီၢ်ပနၢ်စးတဘျီဒီး ကျီၢ်ပနၢ်သ့ၣ်တဖၣ်သံလၢာ်လံနီၤ, စီၤပကိာ်ဖိသ့ၣ်တဖၣ်သံလၢာ်လံနီၤ. ခဲကနံၣ်အံၤ သုပၢ်မ့ၢ်ဟဲက့ၤဒီးကဒုးယၤလီၤနီၤ. ဒီးအဖိခွါတဂၤအကျါတဲဝဲဒၣ်, ဒုးဒၣ်ဝဲမး, ဘၣ်တနီတမံၤဘၣ် ပကွၢ်တမုာ်ဒီး သံဒၣ်ဝဲ. ဒီးအမိၢ်တဲအီၤ ဖိခွါ, ဖိခွါသ့ၣ်တဖၣ် ယလုၢ်အီၣ်လုၢ်အီသု သုပၢ်လုၢ်အီၣ်လုၢ်အီသုလၢသုကတဲဆၢပှၤဒီး သုကမၤပှၤဒ်အံၤလၢ်. ဒီးအဖိမုၣ်န့ၣ်တဲအီၤဝဲဒၣ် ကၠီသ့ၣ်တဖၣ်, တဲဆၢမိၢ်ဒ်န့ၣ်တဂ့ၤနီၤ. မိၢ်အဲၣ်သုဒိၣ်မး, မိၢ်ဘၣ်ကွၢ်ထွဲသုလီၤဘှံးလီၤတီၤ, တလိၣ်သုတဲဆၢမိၢ်ကကါအံၤဘၣ်နီၤ. ဒီးအဒီပုၢ်ဝဲၢ်သ့ၣ်တဖၣ်တဲ ဒ့မုၣ်, နကဲပှၤသဒါ, နကဲပပုၢ်, တလိၣ်နသိၣ်ဂ့ၤသီဂ့ၤပှၤဘၣ်, တလိၣ်နတဲပှၤဘၣ်, တၢ်ခဲလၢာ်န့ၣ်ပသ့ၣ်ညါလီၤ. တၢ်မၤဒ်သိးမိၢ်မၢပှၤန့ၣ် ပမၤတမုာ်ဘၣ်. ဖဲန့ၣ်မိၢ်ဒီးအသးဘၣ်ဒိတုၤအီၤ အဝဲသးထီၣ်တၢ်ဒီး တဲဆၢဝဲဒၣ် ဖိခွါသ့ၣ်, ယတဲတၢ်ဒီးသု သုတကနၣ်ယကလုၢ်ဘၣ်န့ၣ်, ယကတဲသုတၢ်ကတိၤလၢခံကတၢၢ်တဖျၢၣ်လီၤ. မ်သုကကဲထီၣ်ဘၣ်ဝဲဒၣ် စီၤဝၤဃးန့ၣ်တက့ၢ်. ဖဲန့ၣ်လီၤဘျီ ဖိသ့ၣ်တဖၣ်န့ၣ်, ဖိခွါသ့ၣ်တဖၣ်န့ၣ် တဘျီဃီ ကဲထီၣ်ဝဲဒၣ်စီၤဝၤဃးဒီး ယူၤကွံာ်ဝဲဒၣ်လၢဟံၣ်ပူၤန့ၣ်လီၤ. ဒီးမိၢ်တဂၤကွၢ်ထွဲဝဲဒၣ်, ယဆိဃီၤဝဲဒၣ်ယဖိသ့ၣ်တဖၣ်အံၤ, ကဲထီၣ်မ်နီၢ်ကီၢ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ယဘၣ်မၤဒ်လဲၣ် ယဝၤမ့ၢ်ဟဲက့ၤကီး, မ့ၢ်တထံၣ်ဘၣ်လၢအဖိကမၤဒ်လဲၣ်နီၤ. ဒီးဖဲန့ၣ်န့ၣ် အဝဲဟီၣ်, ဒီးအဖိမုၣ်န့ၣ် မၤမုာ်က့ၤအသးဒီး က့ၤဒုးမံနီၤလၢအလီၢ်မံလီၢ်, လီၤဂဲၤဒီး အဝဲကတိၤမုာ်အမိၢ်အသးတဘၣ်ကိၢ်တဂ့ၤနီၤ. ဒီးဖဲန့ၣ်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  တယံာ်လၢၤဘၣ်ဒီး ပၢ်တဂၤန့ၣ် ဟဲက့ၤတုၤဝဲန့ၣ်လီၤ. ပၢ်တဂၤဟဲက့ၤတုၤဒီး ထံၣ်ဘၣ်ဖိဒံဘၣ်မါ ဒီးသူၣ်ခုသးခု, နာ်က့တထံၣ်ဝဲဒၣ်အဖိခွါသ့ၣ်တဖၣ်ဘၣ်လီၤ. ဒီးဖဲန့ၣ်န့ၣ်န့ၣ် အဝဲ မါတဂၤန့ၣ် မၤလီၤဒီး အဝၤအမ့ၤ, အဝၤန့ၣ်လုၢ်ထံလုၢ်နိဝံၤဒီး ဟဲက့ၤအီၣ်လီၤမ့ၤ, ဒီးဖဲန့ၣ်န့ၣ်န့ၣ် အမါန့ၣ် အဲၣ်ဒိးတဲဖျါဝဲဒၣ်လၢအဖိသ့ၣ်တဖၣ် ကတိၤဘၣ်ဝဲဒ်န့ၣ်အဃိသတးန့ၣ် အဝဲတဲဝဲတဘူၣ်ဘၣ်နီၤ, ကကသးဝၤ အသးကဘၣ်ဒိဒီးကအ့န့ၢ်သး, အဃိသတးန့ၣ် တဲဝဲတဘူၣ်ဘၣ်နီၤ, တဲဝဲယဝၤအီၣ်မ့ၤအီထံဒီးအိၣ်ဘှံးအိၣ်သါနီၤ. ဒီးဖဲန့ၣ်န့ၣ် အဝၤန့ၣ် အီၣ်မ့ၤအီထံဝံၤဒီး အဝဲအိၣ်ဘှံးအိၣ်သါဝဲဒၣ်န့ၣ်လီၤ. ဒီးအဝဲအဝၤန့ၣ်မံနီၤလၢ အိၣ်ဘှံးအိၣ်သါမံနီၤလၢအလီၢ်မံဒီး ဖဲန့ၣ်န့ၣ်န့ၣ် မါတဂၤန့ၣ် ဟဲမၤန့ၢ်အီၤ တၢ်အီၣ် လၢကအီၣ်ကစဲးကစီးဝဲဒၣ်. ဒီးဖဲန့ၣ်န့ၣ်န့ၣ် အမါန့ၣ်တဲဝဲ, ယဝၤ, ယဘၣ်သးတဲပျးနၤ တၢ်ဂ့ၢ်ကီတမံၤလၢဟံၣ်ပူၤန့ၣ်လီၤ. ဒီးအဝၤတဲအီၤ နကတဲယၤမတၤလဲၣ်. နဟဲက့ၤတၢ်တဘျီညါအံၤ နတထံၣ်နဖိခွါသ့ၣ်တဖၣ်ဧါ, ဒီးနတသံကွၢ်နဖိခွါသ့ၣ်တဖၣ်ဧါ. ဒီးယဖိခွါသ့ၣ်တဖၣ်န့ၣ်န့ၣ် ယလိာ်သံကွၢ်ဧါ. ဒီးအမါတဲအီၤဒီး တၢ်ကဲထီၣ်သးဒီးပဟံၣ်ဖိဃီဖိန့ၣ် နတသံကွၢ်ဧါ, ဒီးနဖိသ့ၣ်တဖၣ်နတထံၣ်ဘၣ်နတသံကွၢ်ဧါ. ဒီးအဝၤတဲဝဲဒၣ် ယတလိၣ်သံကွၢ်ဘၣ်, ယသ့ၣ်ညါလၢာ်လံ. ဖဲန့ၣ်အမါန့ၣ်ဖုးဘၣ်သး, နသ့ၣ်ညါဒ်လဲၣ်. ယသ့ၣ်ညါလံ, တၢ်ဂ့ၢ်ခဲကနံၣ်အံၤန့ၣ်န့ၣ် မ့ၢ်တၢ်လၢအဂ့ၤလီၤ. မ့ၢ်တၢ်ဂ့ၤလၢနဂီၢ် ဒီးလၢယဂီၢ်န့ၣ်လီၤ. ဒီးအမါတဲအီၤ, ယဆိကမိၣ်လၢနမ့ၢ်ဟဲက့ၤနက့ၤ အ့ၣ်စူၣ်အ့ၣ်န့ၢ်ယၤ, ဒီးယကဲမါတဂၤလၢ တဂ့ၤဘၣ်ကန့ၣ်, အဃိသတးန့ၣ်န့ၣ် နကအ့ၣ်စူၣ်အ့ၣ်န့ၢ်ယၤလီၤ. ယသးပျံၤတၢ်အဃိသတး ယတဲပျးနၤတဘူၣ်ဘၣ်. ဒီးအဝၤတဲအီၤ, ယမါ, တလိၣ်နသူၣ်ပိၢ်သးဝး, တလိၣ်နသူၣ်ကိၢ်သးဂီၤဘၣ်. မ့ၢ်တၢ်ဂ့ၤလၢနဂီၢ်လီၤ. နဖိသ့ၣ်တဖၣ်န့ၣ်တအိၣ်လၢၤဘၣ် လၢနသိၣ်နကျါန့ၣ်, နမ့ၢ်ပှၤတဂၤလၢ ဘီၣ်လီၤမ့ၢ်ဧါ, အိၣ်လၢဟံၣ်ပူၤ, တၢ်ဂ့ၢ်ကီတအိၣ်ဘၣ်. အဃိသတးန့ၣ် တၢ်ဂ့ၢ်ဝဲယသ့ၣ်ညါလံ. ဖိသ့ၣ်တဖၣ်အံၤန့ၣ် တမ့ၢ်လၢမၤမုာ်နသး ဒီးကမ့ၢ်လၢကတိၤမၤစၢၤနၤဘၣ်, ကတိၤစၢၤမၤစၢၤနၤလၢဟံၣ်ပူၤဃီပူၤဘၣ်. တမ့ၢ်ဖိသ့ၣ်တဖၣ်လၢ ကဲဘျုးဘၣ်အဃိသတးန့ၣ် ယဟဲက့ၤန့ၣ် ယတတဲတၢ်နီတမံၤဘၣ်. ယအိၣ်ဃဲးန့ၣ်လီၤနီၤ. ယသ့ၣ်ညါလၢ နသးပျံၤတၢ်, ဒီးနသးကိၢ်ဂီၤတၢ်, ဘၣ်ဆၣ်သနာ်က့ ယဘၣ်လၢယမ့ၢ်အ့ၣ်စူၣ်အ့ၣ်န့ၢ်, ယမ့ၢ်တဲဆၢနၤဒီး နသးကဘၣ်ဒိအါတၢ်အဃိသတးန့ၣ် ယတတဲလၢၤဘၣ်, ဒီးယအိၣ်ဃဲးန့ၣ်လီၤနီၤ. ဒီးမါတဂၤန့ၣ် သးခုဝဲတဘီလၢဝၤတဂၤ နၢ်ပၢၢ်အတၢ်ဂ့ၢ်ကီသ့ၣ်တဖၣ်န့ၣ်လီၤ. ဒီးဃ့ပျၢ်တၢ်ကမၣ်လၢအဝၤ ပျၢ်န့ၢ်တၢ်ကမၣ်, ဒီးအဝၤတဲ တမ့ၢ်နတၢ်ကမၣ်ဘၣ်. တၢ်လၢပသးဒိၣ်တၢ်န့ၣ် တဘျီတခီၣ်န့ၣ် ပကတိၤကမၣ်ဘၣ်ဖုးတၢ်, ဒီးပဆိဘၣ်ဖုးတၢ်, ဒီးပဃါဘၣ်ဖုးတၢ်သ့န့ၣ်လီၤ. တၢ်တဖၣ်အံၤအိၣ်ဒီးပှၤကညီကိးဂၤဒဲးန့ၣ်လီၤ. အဃိသတးန့ၣ်န့ၣ် ယတပာ်နတၢ်ကမၣ်ဘၣ်. နမ့ၢ်ပှၤတဂၤလၢအသးဂ့ၤလီၤ. နဖိမၤနၤကန့ၣ်န့ၣ် နတၢ်ကတိၤန့ၣ်ကဟဲထီၣ်ဖျဲးကစီဒီန့ၣ် အတီတအိၣ်ဘၣ်. ဒီးဖဲန့ၣ်န့ၣ်န့ၣ် ဝၤတဂၤန့ၣ် မၤမုာ်က့ၤအမါသူၣ်သးဒီးအမါန့ၣ် အသးမုာ်ဝဲဒၣ်လၢ အဝၤဟ့ၣ်ဂံၢ်ဟ့ၣ်ဘါအီၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးဖိမုၣ်စ့ၢ်ကီး သးခုဝဲဒိၣ်မးလၢအပၢ်နၢ်ပၢၢ်မိၢ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် မိၢ်တဂၤန့ၣ်န့ၣ် တနံၤဘၣ်တနံၤဒီး သ့ၣ်နီၣ်ဝဲဒၣ်အဖိခွါသ့ၣ်တဖၣ်န့ၣ်လီၤ. ဒီးအမဲာ်သၣ်န့ၣ်တမုာ်ဘၣ်အဃိသတးန့ၣ်န့ၣ် အဝဲက့ၤအိၣ်ဘှံးအိၣ်သါဒီးဆိကမိၣ်ထီၣ်ဝဲဒၣ်အဖိခွါသ့ၣ်တဖၣ်, ဒီးသ့ၣ်နီၣ်ဝဲဒၣ်ဒိၣ်မးန့ၣ်လီၤ. ဒီးဖိမုၣ်ဖိန့ၣ် သ့ၣ်ညါဝဲဒၣ်လၢအမိၢ်တဂၤအံၤ အမဲာ်တမုာ်နါတမုာ်, ဒီးသ့ၣ်နီၣ်ဘၣ်ဝဲဒၣ်အဖိခွါအဃိသတးန့ၣ် ဖိမုၣ်တဂၤအံၤလဲၤလၢမိၢ်အိၣ်, ဒီးတဲဝဲဒၣ်မိၢ်, ဟ့ၣ်ယၤတၢ်ဆၢကတီၢ် ဟ့ၣ်ယၤအခွဲးလၢ ယကလဲၤဃုက့ၤယကၠီသ့ၣ်တဖၣ်န့ၣ်လီၤ. ဒီးအမိၢ်တဲဖိမုၣ်, ယဆူကွံာ်လံယဖိခွါနွံဂၤလံ. ယမ့ၢ်ဆူကွံာ်ဒီးနၤတဂၤန့ၣ် ယအိၣ်မူတသ့လၢၤဘၣ်. အဃိသတးန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် တလိၣ်နလဲၤလူၤဘၣ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ဖိမုၣ်ဖိန့ၣ်တဲအီၤ, မိၢ်, တဘၣ်ကိၢ်တဂ့ၤ. နသ့ၣ်နီၣ်နဖိခွါန့ၣ်ယသ့ၣ်ညါလံ. ယၤနာ်က့ ယသ့ၣ်နီၣ်ယကၠီသ့ၣ်တဖၣ်န့ၣ်လီၤ. ဒီးအဖိမုၣ်န့ၣ် တဲအီၤမိၢ်, ဟ့ၣ်ယၤတၢ်ပျဲလၢယကလဲၤန့ၣ်တက့ၢ်. ဒီးအမိၢ်န့ၣ်မ့ၢ်လၢသ့ၣ်နီၣ်အဖိခွါသ့ၣ်တဖၣ်ဒိၣ်အဃိသတးန့ၣ် ဒ်လဲၣ်ဒ်လဲၣ်န့ၣ် အဝဲပျဲဝဲဒၣ်အဖိမုၣ်လၢကလဲၤဝဲဒၣ်န့ၣ်လီၤ. ဒီးဖိမုၣ်တဂၤအံၤ ဘူးဒီးဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဒီး စံၣ်လီၤလဲၤဃုဝဲဒၣ်အဝဲၢ်သ့ၣ်တဖၣ်, ဒီးလဲၤဝဲဒၣ်တတီၤဘၣ်တတီၤ တတီၤဘၣ်တတီၤဒီး တထံၣ်န့ၢ်က့ၤအဝဲၢ်ဘၣ်လၢ လဲၤဃုဝဲဒၣ်လၢသ့ၣ်ခိၣ်ပှၢ်လၢ်ကျါဒီး တထံၣ်န့ၢ်ဘၣ်ဝဲအဝဲၢ်သ့ၣ်တဖၣ်ဒီးတၢ်အီၣ်သ့ၣ်တဖၣ်လၢလဲၤစိာ်ဝဲဒၣ် လၢာ်ဝဲဒၣ်ဒီး အဝဲတထံၣ်ဒံးအဝဲၢ်သ့ၣ်တဖၣ်န့ၣ်မးန့ၣ်လီၤ. ဒီးအဝဲလဲၤကဒီးဆူမဲာ်ညါတတီၤဒီး မ့ၢ်လၢလီၤဘဲဒီးအိၣ်ဘှံးအိၣ်သါဒီး ဖဲဆ့ၣ်နီၤအိၣ်ဘှံးအိၣ်သါဆၢကတီၢ်ဒီးထံၣ်ဝဲဒၣ်ဟံၣ်ဃာ်သံတဖျၢၣ် မ့ၢ်ပှၤအိၣ်လၢအပူၤတအိၣ်လၢအပူၤ, ဒီးအဝဲထံၣ်ဝဲဒၣ်ဒီးသးခုဒိၣ်မးနီၤ. ယအဲၣ်ဒိးလဲၤဝဲဒၣ်လၢဟံၣ်ဃာ်သံတဖျၢၣ်အံၤအပူၤန့ၣ်လီၤ. မ့ၢ်ပှၤကညီအိၣ်ဧါတအိၣ်ဧါတယာ်ဝဲတဘၣ်ဘၣ်, ဒီးအဝဲဂဲၤဆၢထၢၣ်လဲၤဝဲဒၣ်လၢဟံၣ်ဃာ်သံအပူၤန့ၣ်လီၤ. ဒီးအဝဲလဲၤဝဲဒၣ်ဒီး ထံၣ်ဝဲဒၣ်လၢဟံၣ်ဃာ်သံအပူၤအံၤ ပှၤတအိၣ်နီတဂၤဘၣ်, ဒီးအဝဲလဲၤနုာ်ကွၢ်ဝဲဒၣ်ဒီး ထံၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အိၣ်ကတဲာ်ကတီၤသး ဝံၤဒိၣ်မး, အဃိသတးန့ၣ် အဝဲလီၤဘဲ, ဒီးအဝဲဟံးန့ၢ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ်လီၤ. ဒီးဟံးန့ၢ်တၢ်အီၣ်သ့ၣ်တဖၣ်ဝံၤဒီး အဝဲလဲၤနုာ်လၢ ဒၢးကိပူၤဒီးထံၣ်ဝဲဒၣ် ဒၢးကိပူၤန့ၣ်အိၣ်ဒီးလီၢ်မံလီၢ်ဒါနွံခါ, ဒီးယၣ်တဂၤတဘ့ၣ် နာ်က့ယၣ်သ့ၣ်တဖၣ်အံၤ အလွဲၢ်သ့ၣ်တဖၣ်တဒ်သိးလိာ်သးဘၣ်. နာ်က့အဝဲလဲၤဝဲဒၣ်ဒီးမ့ၢ်လၢဘၣ်သးမံလီၤဘှံးလီၤတီၤလၢအဃိသတးန့ၣ် အဝဲမံနီၤဝဲဒၣ်လၢ တၢ်လီၢ်လၢပှၤပာ်အီၤဖဲန့ၣ်လီၤ. လၢလီၢ်မံခိၣ်န့ၣ်လီၤ. ဒီးတယံာ်တမီၢ်လၢၤဘၣ်ဒီး ဖဲမံဘၣ်သးတဂၤဒီး အဝဲၢ်စီၤဝါဃးသ့ၣ်တဖၣ်ဟဲက့ၤယူၤဒီး ထံၣ်ဝဲဒၣ်တၢ်အီၣ်အခါအံၤ ဘၣ်တၢ်အီၣ်ကွံာ်အီၤန့ၣ်လီၤ. ဒီးသံကွၢ်ဝဲဒၣ်, ဒီပုၢ်ဝဲၢ်သ့ၣ်တဖၣ်, ပတၢ်လီၢ်ဝဲပှၤဟဲတုၤတဂၤလံ, ပှၤဟဲအီၣ်ပတၢ်အီၣ်လံ. ဒီးအဝဲတဲဝဲဒၣ်, ကမ့ၢ်မတၤလဲၣ်နီၤ, ပတၢ်လီၢ်ဝဲပှၤဟဲတတုၤနီတဂၤဒီး မတၤကဟဲအီၣ်ပတၢ်လဲၣ်နီၤ. ဒီးအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် ဝးလီၤအီၣ်သကိးအီၣ်သကိးဝံၤဒီး ဟဲက့ၤနုာ်လီၤလၢအလီၢ်မံတဂၤဒၣ်ဝဲ, အလီၢ်မံတဂၤဒၣ်ဝဲဒီး ဟဲက့ၤနုာ်လီၤဒီးထံၣ်ဝဲဒၣ်လၢ တၢ်ပိာ်မုၣ်တဂၤန့ၣ် မံဝဲဒၣ်လၢအလီၢ်မံ. ဒီးဖဲန့ၣ်ဒီးအဝဲသ့ၣ်ဟဲတရံးကွၢ်ဝဲဒၣ်, တၢ်ပိာ်မုၣ်ဖိဝဲန့ၣ်ကွၢ်ဝဲဒၣ်ဒီးမ့ၢ်ဝဲဒၣ်လၢအဒ့မုၣ်န့ၣ်လီၤ. ဒီးအဝဲသ့ၣ် အသးဘၣ်ဒိတကိးသ့ၣ်လၢထံၣ်ဘၣ်က့ၤဝဲဒၣ် အဒ့မုၣ်ဒီး အမဲာ်ထံလီၤဝဲဒၣ်န့ၣ်လီၤ. ဒီးကွၢ်ဃီၤဝဲအဒ့မုၣ်ဝဲ, အဝဲအံၤမံဘၣ်သးကပုာ်လုာ်အဃိသတးန့ၣ် အဝဲသ့ၣ်တသီၣ်တသဲဘၣ်န့ၣ်လီၤ. ဒီးတဂၤအကျါတဲထီၣ်ဝဲဒၣ် ထံၣ်ဘၣ်ဒ့မုၣ်သးခုညါ, ဒီးတဂၤန့ၣ်တဲထီၣ်ဝဲဒၣ် ပသးခုမးဒ့မုၣ်, ပတၢ်အိၣ်မူအံၤ တဒ်သိးဒီးနၤလၢၤဘၣ်. ပမ့ၢ်မၤကမၣ်ဘၣ်သုဒီး ဝံသးစူၤ ပမ့ၢ်မၤကမၣ်ဘၣ်နၤဒီး ဝံသးစူၤပျၢ်န့ၢ်ပတၢ်ကမၣ်န့ၣ်တက့ၢ်. ဒီးဖဲန့ၣ်အဝဲသ့ၣ်ဘၣ်ယိၣ်ဝဲဒၣ်လၢအပုၢ်မုၢ်အဝဲန့ၣ်န့ၣ် တၢ်ကကိးအသးန့ၣ် အဝဲသ့ၣ်ဝံၤဝးဝဲဒၣ်လၢအဒံၣ်သ့ၣ်တဖၣ် ဒီးဝံၤဘၣ်အသးဒီးကလံၤန့ၣ် ဘၣ်ဝဲဒၣ်အဒ့မုၣ်အမဲာ်သးဒီး အဒ့မုၣ်န့ၣ်နီၣ်ထီၣ်အသးဒီးထံၣ်ဝဲဒၣ်စီၤဝါဃးသ့ၣ်တဖၣ်အံၤဒီး အဝဲပျံၤတၢ်ဒီး သုမ့ၢ်မတၤလဲၣ် ယပျံၤသုဒိၣ်မးနီၤ. ဒီးစီၤဝါဃးတဲဝဲဒၣ် ပမ့ၢ်နကၠီလီၤ, နပျံၤပှၤပသ့ၣ်ညါလီၤ. တလိၣ်ပျံၤပှၤတဂ့ၤ, ပကဲနကၠီသ့ၣ်တဖၣ်လီၤ. ဒ့မုၣ်, နဟဲအိၣ်ကိးပှၤတုၤ, နဟဲတုၤလၢပအိၣ်, ပသးခုဒိၣ်မးန့ၣ်လီၤ. မ့မ့ၢ်မိၢ်မိၢ်ပၢ်ပၢ်အိၣ်ဆူၣ်အိၣ်ကစီဒီဧါ. ဒီးဒ့မုၣ်တဲအီၤ, သုကဲယကၠီလီၤ. သုလီၤပျံၤဘၣ်ဆၣ်သနာ်က့ မ့ၢ်လၢသုကဲယကၠီအဃိ ယအဲၣ်သုန့ၣ်လီၤ. ဒ်သိးသုသံကွၢ်ဝဲဒၣ်မိၢ်ပၢ်အသိးန့ၣ် မိၢ်ပၢ်သ့ၣ်တဖၣ်အိၣ်ဆူၣ်အိၣ်ချ့ကစီဒီလီၤ. ဒီးအဝဲတဲဝဲဒၣ်, နဟဲဟးလၢပအိၣ်န့ၣ် မ့ၢ်နတၢ်လိၣ်အိၣ်တမံၤမံၤဧါ. ဒီးဒ့မုၣ်တဲဝဲဒၣ်, ယဟဲဟးန့ၣ် တၢ်လိၣ်ဒုတအိၣ်နီတမံၤဘၣ်, အိၣ်ဒၣ်လၢမိၢ်သ့ၣ်နီၣ်သုဒိၣ်မးန့ၣ်လီၤ. အဃိသတးန့ၣ် ယဟဲဃုက့ၤသု, ယဃ့တၢ်ခွဲးတၢ်ယာ်ဒီး ယဟဲဃုက့ၤသုန့ၣ်လီၤ. ဒီးစီၤဝါဃးသ့ၣ်တဖၣ်န့ၣ်တဲဝဲဒၣ်, မ့ၢ်ဧါ, မိၢ်သ့ၣ်နီၣ်ပှၤဒံးနီၤ, ပသးခုဒိၣ်မးလၢမိၢ်သ့ၣ်နီၣ်ပှၤလီၤ. သုမ့ၢ်သ့ၣ်နီၣ်ဘၣ်သုမိၢ်, ဒီးသုမ့ၢ်အဲၣ်ဒိးသုမိၢ်န့ၣ် က့ၤပၢၢ်ခံမး. ဒီးစီၤဝါဃးသ့ၣ်တဖၣ်န့ၣ်တဲအီၤ, ဒ့မုၣ်, ပက့ၤပၢၢ်နခံဒ်လဲၣ်, ပမိၢ်န့ၣ် တမ့ၢ်လၢကသ့ၣ်နီၣ်ပှၤထဲန့ၣ်ဘၣ်, ဆူဃီၣ်တံၢ်လံပှၤအဃိသတးန့ၣ် ပကဲထီၣ်ဝဲဒၣ်လၢဆၣ်ဖိကီၢ်ဖိန့ၣ်လီၤ. ဒီးအဒ့မုၣ်န့ၣ်တဲအီၤ, မိၢ်သ့ၣ်နီၣ်သုသပှၢ်ကတၢၢ်လီၤ. ဝံသးစူၤ က့ၤပၢၢ်ခံန့ၣ်တက့ၢ်နီၤ. ဒီးအဝဲသ့ၣ်န့ၣ်တဲဝဲဒၣ်, မိၢ်ဘၣ်သးထံၣ်ပှၤက့ၤဧါ, ဒီးမ့ၢ်ထံၣ်ပှၤဒီး ကသးပျံၤပှၤလီၤ, ဒီးပမၤတဘၣ်လၢၤဘၣ်. ဒီးဖဲန့ၣ်န့ၣ် အဝဲဒ်လဲၣ်ဒ်လဲၣ်န့ၣ် ဒ့မုၣ်တဲအီၤ, က့ၤစးလၢမိၢ်အိၣ် လၢပၢ်အိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် အဒီပုၢ်ဝဲၢ်သ့ၣ်တဖၣ်သူၣ်ခုသးခုဒီး အဝဲဟဲက့ၤဝဲဒၣ်န့ၣ်လီၤ. ဟဲက့ၤဝဲဒၣ်ဒီး ဟဲက့ၤဒ်သိးကလဲၤက့ၤတုၤချ့ဝဲဒၣ် လၢတသီတီၢ်ပူၤန့ၣ် အဝဲ စီၤဝါဃးသ့ၣ်တဖၣ်အံၤန့ၣ်န့ၣ် အဝဲၢ်သ့ၣ်တဖၣ်န့ၣ်န့ၣ် လဲၤလိာ်က့ၤလိာ်န့ၣ်လၢကျဲလၢအဘျၢတဘိ, ဒီးဒ့မုၣ်န့ၣ်ဟဲက့ၤဒီး တူၢ်ဃီၤဝဲဒၣ်ထံကျိဖးဒိၣ်တဘိဒီး ခီဝဲတဘိဘၣ်ဒီး အဝဲသ့ၣ်တဖၣ်တဲအီၤ, အဝဲတဲအဝဲၢ်သ့ၣ်တဖၣ်လၢ ယခီဃီၤတဘူၣ်ဘၣ် ယကလီၤတဲာ်သံ, ဒီးစီၤဝါဃးသ့ၣ်တဖၣ် အဝဲၢ်သ့ၣ်တဖၣ်န့ၣ်တဲအီၤလၢ တဘၣ်ပျံၤတၢ်တဂ့ၤဒ့မုၣ်, ဒီးဖဲန့ၣ်န့ၣ်န့ၣ် လၢအကျါတဘ့ၣ်န့ၣ် တဲဝဲဒၣ်, ဝဲပက့ၤလၢမိၢ်အိၣ်ဒီး တၢ်တပာ်နီတမံၤဒီး အဃိသတးန့ၣ် ပက့ၤဟ့ၣ်အီၤမိၢ်အတၢ်တစဲးတမှဲးစ့ၢ်သု, ဒီးဖဲန့ၣ်န့ၣ်န့ၣ် အဝဲၢ်သ့ၣ်တဖၣ်န့ၣ်တဲအီၤ, နန့ၣ်က့ၤဟံးန့ၣ် ကဲဝဲဆံးကတၢၢ်န့ၣ်က့ၤဟံး, ဒီးအဝဲက့ၤဟံးဝဲဒၣ်အထၢၣ်တဖျၢၣ်န့ၣ် အိၣ်ဒီးစီၤဝါဃးသ့ၣ်တဖၣ်ဟဲက့ၤပာ်ဖှိၣ်ဝဲဒၣ် လၢာ်ဂ့ၤလၢာ်ဝါတၢ်ထူးတၢ်တီၤသ့ၣ်တဖၣ် ပှဲၤဝဲဒၣ်ထၢၣ်တဖျၢၣ်ဒီး အသဒါတဘ့ၣ်န့ၣ် က့ၤဟံးဝဲဒၣ် အထၢၣ်ဝဲန့ၣ်ဒီး ဟဲက့ၤစိာ်ဝဲဒၣ်, ဒီးဖဲန့ၣ် အဝဲၢ်လၢအိၣ်တ့ၢ်ဝဲဒၣ် ဃုဂၤန့ၣ် စိာ်ထီၣ်ဝဲဒၣ် ဒ်မ့ၢ်ဒီးယူာ်ခီပတာ်ဝဲဒၣ်လၢထံကျိဝီဘၣ်ခီဒီး ဟဲက့ၤတုၤဝဲဒၣ်လၢဟံၣ်ပူၤန့ၣ်လီၤ. ဒီးအဒ်မ့ၢ်န့ၣ်တဲအီၤ, ကၠီသ့, အိၣ်တ့ၢ်ဖဲအံၤတစိၢ်ဖိ, ယကက့ၤကိးမိၢ်မိၢ်ဒီးပၢ်ပၢ်န့ၣ်လီၤ. ဒီးဖဲန့ၣ်န့ၣ်န့ၣ် ဒ်မ့ၢ်တဂၤန့ၣ်န့ၣ် က့ၤဝဲဒၣ်လၢဟံၣ်ပူၤဒီး အဝဲထံၣ်အီၤဝဲဒၣ်အမိၢ်ပၢ်ဒီးတဲဝဲ မိၢ်မိၢ်ပၢ်ပၢ်, ဟဲဟဲလၢယကပာ်သုတၢ်လီၤလးတမံၤ. ဒီးဖဲန့ၣ်န့ၣ် အမိၢ်ပၢ်တဲ ဖိမုၣ်, နလဲၤတၢ်နလီၤမၤညါ တၢ်ကိၢ်တၢ်ဂီၤတၢ်လၢနဂီၢ်ညါ, နအိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့လီၤအမိၢ်, အဝဲခဲကဲအံၤ ယပျးသုလၢတၢ်တမံၤမး. ဒီးဖဲန့ၣ်န့ၣ် အမိၢ်ပၢ်တဲ နကပျးဝဲလၢတၢ်မနုၤလဲၣ်. ပဆိကမိၣ်လၢနလီၤမၤသဒၣ်ပှၤလံ, နလဲၤဟါမၢ်ခံသီသၢသီ, ဒီးပသးကိးတၢ်လၢနဂီၢ် ခဲအံၤမးပသးတမုာ်ဒံးဘၣ်. နာ်က့ပသးခုလၢနဟဲက့ၤတုၤလီၤ. ဒီးဖဲန့ၣ်န့ၣ် အမိၢ်ဒီးအပၢ်ခံဂၤန့ၣ် ဟဲထီၣ်ဒီးထံၣ်ဝဲဒၣ်လၢစီၤဝါဃးသ့ၣ်တဖၣ်, ဒီးအမိၢ်န့ၣ်သးပျံၤဝဲဒၣ်. မ့မ့ၢ်အပၢ်န့ၣ်တဲဝဲဒၣ် သုမ့ၢ်မတၤလဲၣ်. ဒီးစီၤဝါဃးကျါ, စီၤဝါဃးသ့ၣ်တဖၣ်န့ၣ်တဲဝဲဒၣ် ပမ့ၢ်သုဖိခွါလီၤ. အီ သုမ့ၢ်ပဖိခွါလီၤ. ဒီးအမိၢ်တဂၤန့ၣ်တဲဒၣ် ပျၢ်န့ၢ်မိၢ်တၢ်ကမၣ်က့ၤ, မိၢ်သးဒိတၢ်ဒီးမိၢ်တဲဆၢဘၣ်သု, ဒီးဆိးဃီဘၣ်သုအဃိသတးန့ၣ် သုကဲထီၣ်လၢဆၣ်ဖိကီၢ်ဖိအဃိသတးန့ၣ် ပျၢ်န့ၢ်မိၢ်တၢ်ကမၣ်နီၤ. ဒီးဖဲန့ၣ်အဖိသ့ၣ်တဖၣ်ဝဲဒၣ် တဲဝဲဒၣ် မ့ၢ်မိၢ်, တလိၣ်နပျၢ်န့ၢ်ပတၢ်ကမၣ်ဘၣ်, နဘၣ်ပျၢ်န့ၢ်လၢပဝဲသ့ၣ်တဖၣ်တၢ်ကမၣ်အီၤ. မိၢ်ပှၢ်န့ၣ် ပကဲဖိသ့ၣ်တဖၣ်လၢတကနၣ်နကလုၢ်ဘၣ်. အဃိသတးန့ၣ် ပကဲဖိသ့ၣ်တဖၣ်လၢအနာ်က့ၣ်, ဒီးနကဲမိၢ်တဂၤန့ၣ် ပတပာ်လုၢ်ပာ်ပှ့ၤနတၢ်စံးတၢ်ကတိၤဘၣ်အဃိသတးန့ၣ် ပကဲထီၣ်သးကါအံၤ မ့ၢ်တၢ်စိာ်ဃီၣ်လၢပဂီၢ်တမံၤလီၤ. ဒီးဖဲန့ၣ်န့ၣ် မိၢ်တဂၤန့ၣ်တဲဝဲဒၣ် သုကဲထီၣ်ဘၣ်လၢဆၣ်ဖိကီၢ်ဖိန့ၣ်, ယမ့ၢ်သ့ၣ်ညါလၢသုကဲထီၣ်ဘၣ်ဆၣ်ဖိကီၢ်ဖိန့ၣ် ယတတဲဒၣ်ကကအံၤဘၣ်နီၤ. အဃိသတးန့ၣ်န့ၣ် ဝံသးစူၤပျၢ်န့ၢ်မိၢ်တၢ်ကမၣ်နီၤ. ဒီးဒီပုၢ်ဝဲၢ်တဲဝဲဒၣ် မိၢ်တဖၣ်သးဆံးတဂ့ၤနီၤ, ဒ်သိးနတဲပှၤအသိးန့ၣ် ပအိၣ်ဘၣ်လၢပလီၢ်ပကျဲ, မ့တမ့ၢ်ဘၣ်ဆၣ်သနာ်က့ ပဘၣ်အိၣ်န့ၣ်လီၤ. ပကဲထီၣ်ဘၣ်ဆၣ်ဖိကီၢ်ဖိနးဒိၣ်မးနီၤ, ပဘၣ်ဃိဃိဝဲဒၣ်ကီဒိၣ်မးနးဒိၣ်မး. ဒီးလၢအကျါတဘ့ၣ်န့ၣ်တဲဝဲဒၣ် မိၢ် ခဲခဲအံၤ ယဟဲက့ၤစိာ်န့ၢ်နၤ ပဒီပုၢ်ဝဲၢ်သ့ၣ်တဖၣ် ပသ့ၣ်ညါဝဲဒၣ်လၢ ပမ့ၢ်တတိစၢၤမၤစၢၤပမိၢ်ပပၢ်ဘၣ်န့ၣ် ပမိၢ်ပပၢ်သ့ၣ်တဖၣ်ကဘၣ်မၤအီၣ်နၤအဃိသတးန့ၣ် ပဟးဃုအီၣ်ဃုအီဒီး ပထံၣ်န့ၢ်ဝဲဒၣ် လၢၢ်ဖိသ့ၣ်တဖၣ်အံၤ လၢကကဲဘျုးလၢပဟံၣ်ဖိဃီဖိအဂီၢ်အဃိ ပဟဲက့ၤပာ်ဖှိၣ်ဝဲဒၣ်ဒီး ပဟဲက့ၤစိာ်န့ၢ်နၤတၢ်ဟ့ၣ်ဖိန့ၣ်လီၤ. ဖဲန့ၣ်န့ၣ်အမိၢ်န့ၣ် သးခုသးဘၣ်ဒိဒီးအမဲာ်ထံၣ်လီၤဒီး ဖဲန့ၣ်န့ၣ်န့ၣ် ဘံၣ်လီၤဝဲအမဲာ်ဒီး အဖိတဂၤဟဲစိာ်န့ၢ်အီၤလၢအဝဲန့ၣ်ဒီး အဝဲကွၢ်လီၤဝဲဒၣ်အိၣ်ထဲတၢ်ထူးတၢ်တီၤ, ဒီးအဝဲသးဘၣ်ဒိဒီးအဝဲဘံၣ်လီၤဝဲအမဲာ်ဒီး ဆၢဂ့ၤဆၢဝါဘၣ်က့ၤအဖိသ့ၣ်တဖၣ်, ဖိသ့ၣ်တဖၣ်, မ်သုကကဲထီၣ်ကဒါက့ၤလၢပှၤကညီန့ၣ်တက့ၢ်. ဒီးဖဲန့ၣ်န့ၣ်န့ၣ် အဖိသ့ၣ်တဖၣ်န့ၣ် ကဲထီၣ်ဘၣ်က့ၤဝဲဒၣ်လၢပှၤကညီဒီး ထံၣ်ဘၣ်ဝဲဒၣ်အမိၢ်အပၢ်သူၣ်ခုသးခုဝဲဒၣ်, ဒီးစးထီၣ်မုၢ်တနံၤဆူညါန့ၣ် ဖိသ့ၣ်တဖၣ်န့ၣ်တဲဝဲဒၣ် ပကတိစၢၤမၤစၢၤနၤတၢ်လၢဟံၣ်ပူၤ, ဒီးပကမၤ ပတမၤသးထီၣ်နၤလၢၤဘၣ်, ဒီးပတမၤအ့န့နၤလၢၤဘၣ်နီၤ. ပဟံၣ်ဖိဃီဖိသ့ၣ်တဖၣ်ကိးညါလၢ နဆၢဂ့ၤဆၢဝါက့ၤပှၤလၢပကဲထီၣ်ဘၣ်က့ၤပှၤကညီအဃိ ပဟဲက့ၤထံၣ်ဘၣ်ဒီး ပထံၣ်ဘၣ်ကဒီး မိၢ်ဒီးပၢ်အဃိပသးခုဒိၣ်မး, ဒီးအဃိသတးန့ၣ်န့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် နၢ်ပၢၢ်လိာ်သးဒီးဆီၣ်လီၤက့ၤအသးလၢဖိခွါသ့ၣ်တဖၣ်, ဃ့ပျၢ်က့ၤတၢ်ကမၣ်လၢမိၢ်ပၢ်ဒီး အိၣ်မုာ်ဆိးပၢၤက့ၤဝဲဒၣ်လၢအဟံၣ်အဃီတဖျၢၣ်အံၤ ဒီးတိစၢၤမၤစၢၤလိာ်သး, ဒီးဖိမုၣ်တဂၤစ့ၢ်ကီးသးခုဒိၣ်မးလၢ အဟံၣ်ဖိဃီဖိ အိၣ်ဘၣ်ဂ့ၤမုာ်မုာ်ခုၣ်ခုၣ်န့ၣ်လီၤ. ပူၤပူၤဝဲကတၢၢ်ဝဲဒၣ်ဖဲန့ၣ်လီၤ. မ်တၢ်ဆိၣ်ဂ့ၤဘၣ်လီၤသုကိးဂၤဒဲးတက့ၢ်. တၢ်ဘျုး.